ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December 11 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဝဲဒၣ်နီၤ လၢ Friday မုၢ်ဖီၣ်ဖးနံၤန့ၣ်နီၤ tornado နီၤ ကလံၤမုၢ်လီၤဖးဒိၣ်လၢ Central America နီၤ, စံးတၢ်န့ၣ် အမဲရကၤပူၤ အဝဲန့ၣ်ကီၢ်စဲၣ်လၢအါတက့ၢ်အိၣ်လၢတၢ်ခၢၣ်သးသ့ၣ်တဖၣ်နီၤ, တဘျုးဘ့ၣ်နီၤ Kentucky ပၢ်ယ့ၤနီၤ, Missouri ပၢ်က့ၤနီၤ, Arkansas နီၤ, အဝဲန့ၣ် Illinois ပၢ်ဃုာ်က့ၤနီၤ, တၢ်လီၢ်သ့ၣ်တဖၣ်ဒီးပှၤသံဝဲဒၣ်ခဲလၢာ်ခဲဆ့န့ၣ်နီၤ, အဝဲန့ၣ် အဂၤ 80 ညါနီၤ, ဒီးပှၤလၢ ခဲအံၤန့ၣ် ပှၤထံၣ်န့ၢ်အီၤဒ်န့ၣ်နီၤ, ပှၤခူၣ်ထီၣ်က့ၤဒ်သိးတၢ်လီၤပှီၢ်သ့ၣ်မတၤသ့ၣ်ဖီလာ်နီၤ, ပှၤသံန့ၣ် အိၣ်ဝဲဒၣ်အဂၤ 80, ဘၣ်ဆၣ်ဒီးပှၤသံန့ၣ် ကအါဒိၣ်န့ၢ်ဒံးဝဲဒၣ်န့ၣ်နီၤ, ဒီးတချုးဒ်လၢယတဲပျးဒ်တၢ်ကစီၣ်ဝဲအံၤန့ၣ်ဘၣ်န့ၣ်နီၤ, လၢ Minnesota ပူၤစ့ၢ်ကီးနီၤ, တၢ်တနၤဝဲန့ၣ်နီၤ Friday မုၢ် အဝဲန့ၣ် စးထီၣ်ဝဲဒၣ်လၢနီၤ, အဝဲန့ၣ် Friday နီၤ, တနံၤဒီးဒီတနၤညါန့ၣ်နီၤ, ဘှ့ၣ်လီၤဝဲဒၣ်နီၤ, ဘှ့ၣ်လီၤဝဲဒၣ်တီၢ်ဝဲဒၣ်ဒိၣ်မးနီၤ, ယကပျးန့ၢ်ဝဲဒၣ်သုတစဲးဖိနီၤ, လၢတချုးယဟဲက့ၤဒံးဘၣ်လၢ Marshall ဘၣ်န့ၣ်နီၤ, အဝဲန့ၣ် သီဒ်လီၤနီၤ, ကွၢ်စး snow ဒီးဘၢဘၢညါအံၤ, ပူထီၣ်သးညါနီၤ, ကျဲခၢၣ်သးနီၤ, တဝဲတၢ်လီၢ်ဖဲလဲၣ်န့ၣ် This much of snow we got here. နာ်က့တနံၣ်ညါအံၤန့ၣ်နီၤ, ပညၣ်ဝဲဒၣ်လၢ snow လီၤဝဲဒၣ်န့ၣ်နီၤ, ပတဘၣ်တရံးသး ကိးနံၣ်ဒဲးကိးနံၣ်ဒဲးန့ၣ်နီၤ, လၢလါ November ဒီး snow လီၤတမုၢ်တဘျီညါနီၤ, အဝဲန့ၣ်လီၤဒံးဝဲဒၣ်ခံဘျီလီၤနီၤ, လၢအဝဲန့ၣ်ယအိၣ်န့ၣ်နီၤ, တဘျီန့ၣ်လၢလါဝဲ လါ November အပူၤနီၤ, မ့ၢ်ဝံၤန့ၣ် ဘၣ်ပူၤတဘျီနီၤ Okay နီၤ, ဘှ့ၣ်လီၤဝဲဒၣ်အါမး, ဒီးအဝဲန့ၣ်နီၢ်ကါန့ၣ်နီၤ, ကဲတၢ်ကီတၢ်ခဲဆ့, ခဲအံၤန့ၣ်နီၤ, ပကဆဲးလဲၤဝဲဒၣ်လၢနီၤ, တၢ်ကစီၣ်လၢအမ့ၢ်ဝဲဒၣ်နီၤ, tornado နီၤ, ကလံၤမုၢ်လီၤနီၤ, ကလံၤမုၢ်ဖးဒိၣ်လီၤဘျီဒ်န့ၣ်နီၤ, တၢ်ဟးဂူာ်ဟးဂီၤဂ့ၤနီၤ, အဃိသတးန့ၣ် ကပျးန့ၢ်သုတစဲးနီၤ, အဝဲန့ၣ် tornado န့ၣ် အမၤသးဒ်လဲၣ်န့ၣ် မ့ၢ်တထံၣ်ဘူးဘၣ်န့ၣ်နီၤ, မၤသးဒ်အံၤနီၤ, အဝဲန့ၣ် ကလံၤမုၢ်ဂီၢ်ဂူာ်နီၤ, အဝဲန့ၣ်တရံးသးဒီးကယၢၤလၢအလဲၤခီဝဲဒၣ်တၢ်လီၢ်န့ၣ် အဝဲကၠီၣ်ကွံာ်ဒၣ်တၢ်ခဲလၢာ်ခဲဆ့နီၤ, ဟံၣ်သ့ၣ်ကါဖးဒိၣ်သ့ၣ်န့ၣ် အဝဲသ့ၣ်ကၠီၣ်ဝဲဒၣ်နံၤခဲလၢာ်လီၤနီၤ, အဂံၢ်ဆူၣ်ဝဲဒၣ်ဒိၣ်မး, ဒီးလီၤဆီဒၣ်တၢ်လၢနီၤ, နမ့ၢ်ကွၢ်ဝဲဒၣ်လၢအမဲရကၤ အဝဲန့ၣ်အခၢၣ်သးကီၢ်စဲၣ်သ့ၣ်တဖၣ်န့ၣ် ကဲဒၣ်ပျီဖးလဲၢ်သ့ၣ်တဖၣ်နီၤ, Kansas သ့ၣ် Arkansas သ့ၣ်နီၤ, ဒီးလၢ Missouri ဒၣ်လဲာ်န့ၣ် တၢ်လူၢ်ပိာ်တစဲးတမှဲၤလီၤ, တၢ်ပျီဖးလဲၢ်ဒ်န့ၣ်သ့ၣ်တဖၣ်န့ၣ်နီၤ, အကဲဝဲဒၣ်ဒ်သိး တၢ်လၢကဒီဝဲဒၣ်ကလံၤတအိၣ်ဘၣ်, ဒီးကလံၤန့ၣ် အဝဲလဲၤဒ်ယံၤန့ၣ် ဒ်ဆူၣ်ထီၣ်နီၤ, လၢတၢ်န့ၣ်အဃိန့ၣ်နီၤ, အဂံၢ်န့ၣ်ဆူၣ်ပှဲၤဒီးတုၤဒၣ်လဲာ်လၢနီၤ, အကၠီၣ်နီၤ, တကူၣ်ထီၣ်ဝဲဒၣ်သ့ၣ်သ့ၣ်ဟံၣ်ဃီသ့ၣ်နီၤ, ကါထြၢးနီၤ, semi truck ဖးဒိၣ်နီၤ, အဝဲန့ၣ်ကါထြၢးဖးဒိၣ်ဒၣ်လဲာ်န့ၣ်နီၤ, အဝဲတကျၢၢ်ကွံာ်ဝဲဒၣ်န့ၣ်ညါနီၤ, အဂံၢ်ဆူၣ်ဝဲဒၣ်ထဲန့ၣ်ညါနီၤ, အဃိသတးန့ၣ်နီၤ, ဖဲလၢပဝဲပမ့ၢ်မုာ်ဝဲဒၣ်န့ၣ်နီၤ, အမဲရကၤပူၤန့ၣ် ကီၢ်စဲၣ်တဘျုးဘ့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ, tornado လီၤဒီးတၢ်ဟးဂူာ်ဟးဂီၤအိၣ်ဝဲဒၣ်အါမးနီၤ, ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်သုနီၤ, တၢ်ကစီၣ်ဝဲအံၤနီၤ, ဒီး အဝဲန့ၣ် Friday တၢ်ခံးဒၣ်ဝဲနီၤ, ဒီးတုၤလီၤဝဲဒၣ်လၢ early Saturday morning နီၤ, မုၢ်ဘူၣ်ဂီၤခီဒၣ်လဲာ်န့ၣ်နီၤ, tornado ဝဲအံၤလီၤဝဲဒၣ်လၢကီၢ်စဲၣ်တဘျုးဘ့ၣ်နီၤ, အဝဲန့ၣ်ပာ်ဃုာ်ဝဲဒၣ်လၢ Kentucky, Illinois ဒီး Arkansas နီၤ, ဒီးပှၤသံဝဲဒၣ်န့ၣ်နီၤ, ထဲဒၣ်လီၤလၢ Kentucky နီၤ, ကီၢ်စဲၣ်တဘ့ၣ်န့ၣ် ပှၤသံဝဲဒၣ်အဂၤ 70 ညါနီၤ, အဝဲန့ၣ် Kentucky ပဒိၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ, ဒ်န့ၣ်အသိးနီၤ, ပှၤသံန့ၣ်ကထီၣ်ဘးစ့ၢ်ကီးဝဲဒၣ်လၢအကယၤနီၤ, ဖဲလၢအဝဲန့ၣ်ပှၤခူၣ်ထီၣ်က့ၤဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်အံၤနီၤ, ဒီးခဲခဲအံၤန့ၣ်နီၤ, အမဲရကၤကီၢ်ခိၣ် Joe Biden ဒၣ်ဝဲန့ၣ်နီၤ, ဘိးဘၣ်ရၤလီၤဝဲဒၣ်နီၤ, declare ဝဲဒၣ်နီၤ, emergency နီၤ, လၢ Kentucky နီၤ, ဘၣ်မနုၤဃိလဲၣ် Kentucky န့ၣ်နီၤ, တၢ်ဟးဂူာ်ဟးဂီၤဒီးတၢ်သံတၢ်ပှၢ်အါကတၢၢ်နီၤ, အဃိသတးန့ၣ်နီၤ, ကီၢ်အမဲရကၤဝဲအံၤန့ၣ် ပဒိၣ်န့ၣ် အစိကမီၤဝဲဒၣ်ခံခါနီၤ, ကီၢ်စဲၣ်ပဒိၣ်ဒီးအဝဲန့ၣ် federal ပဒိၣ်နီၤ, အဃိသတးန့ၣ်နီၤ, တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤမ့ၢ်အါန့ၣ်နီၤ, ကီၢ်စဲၣ်ပဒိၣ်ဒၣ်ဝဲမၤတနၢၤဘၣ်, အဃိသတးန့ၣ် federal ပဒိၣ်ဒၣ်ဝဲန့ၣ်နီၤ, ကဘၣ်ဆှၢလီၤဝဲဒၣ်တၢ်မၤစၢၤနီၤ, ဆှၢလီၤဝဲဒၣ်တၢ်မၤစၢၤနီၤ, ဒ်သိးသုးမုၢ်သံၣ်ဘိလၢအကဲဝဲဒၣ် FEMA သ့ၣ်တဖၣ်လၢကလဲၤမၤစၢၤတၢ်နီၤ, ဒီးအဝဲန့ၣ် Joe Biden ဒၣ်ဝဲန့ၣ်နီၤ, ကဆှၢလီၤဝဲဒၣ်နီၤ, အဝဲန့ၣ် ကဆှၢလီၤဝဲဒၣ်နီၤ, အဝဲန့ၣ်တၢ်မၤစၢၤနီၤ, လၢ Kentucky ဒီးတဲဒၣ်လၢအနီၢ်ကစၢ်ဒၣ်ဝဲကလဲၤလီၤဝဲဒၣ်လၢနီၤ, တၢ်လီၢ်တၢ်ကျဲလၢဘၣ်ကွၢ်ဆၢၣ်မဲာ်ဝဲဒၣ် tornado သ့ၣ်တဖၣ်နီၤ, ကလဲၤဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤနီၤ, ကလဲၤကွၢ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်နီၤ, ဒီး အဝဲန့ၣ် Kentucky န့ၣ် ပှၤသံဝဲဒၣ်နီၤ အဝဲအဂၤ 70 နီၤ, ဒီးမ့မ့ၢ်ဝဲဒၣ်လၢနီၤ အဝဲန့ၣ် Illinois နီၤ, လၢ Illinois န့ၣ်နီၤ Amazon warehouse နီၤ, Amazon အဝဲန့ၣ် တၢ်မၤလီၤ warehouse ဒၣ်ဝဲန့ၣ်နီၤ လီၤပှီၢ်စ့ၢ်ကီးဝဲဒၣ်တက့ၢ်နီၤ, ဒီးဖဲန့ၣ်န့ၣ် ပှၤသံဝဲဒၣ်နီၤ ခဲလၢာ်ခဲဆ့န့ၣ် ဃုဂၤနီၤ, အကဲထီၣ်ဝဲဒၣ်လၢ Saint Louis လၢ Illinois အပူၤနီၤ, ဒီးမ့မ့ၢ်ဝဲဒၣ်လၢနီၤ Tennessee န့ၣ် ပှၤသံဝဲဒၣ်သၢဂၤနီၤ, Arkansas န့ၣ် ပှၤသံဝဲဒၣ်ခံဂၤနီၤ, ဒီးလၢ Missouri န့ၣ်နီၤ ပှၤသံဝဲဒၣ်ခံဂၤနီၤ, ဒီး Kentucky အီၤဒ်န့ၣ် အကဲဝဲဒၣ် ground zero နီၤ, ground zero စံးတၢ်န့ၣ်နီၤ အကဲဝဲဒၣ်လၢနီၤ tornado ဟဲယီၢ်လီၤဘၣ်နီၤ, ဆူၣ်ကတၢၢ်မ့ၢ်နီၤ, ground zero နီၤ, ဒီးအဝဲန့ၣ် တုၤလၢတဂီၤညါအံၤဒၣ်လဲာ်နီၤ National Weather Service နီၤ ထံကီၢ်ဒီဘ့ၣ်မူခိၣ်ကလံၤသီၣ်ဂီၤနီၤ survey ဒၣ်ဝဲန့ၣ်နီၤ ဟ့ၣ်ပလီၢ်ဒံးဝဲဒၣ်လီၤနီၤ, ဘၣ်ဃးဝဲဒၣ်လၢ tornado ဝဲအံၤနီၤ, ဒီး tornado အလီၢ်ဝဲဒၣ်တဘျီညါအံၤန့ၣ် Kentucky အ Governor Andy Beshear တဲဝဲဒၣ်နီၤ မ့ၢ်ဝဲဒၣ်အအၢကတၢၢ်တဘျီလၢအဝဲန့ၣ်တၢ်စံၣ်စိၤအပူၤမ့ၢ်နီၤ, ဒီးတၢ်လီၤပှီၢ်တၢ်ဟးဂူာ်ဟးဂီၤဒီးတၢ်သံတၢ်ပှၢ်နီၤ လၢအကဲထီၣ်ဝဲဒၣ်ဒ်န့ၣ်နီၤ အဝဲတထံၣ်ဘူးဝဲဒၣ်နီတဘျီဘၣ်နီၤ, လၢ Saturday မုၢ်ဃ့ၢ်လီၤန့ၣ်နီၤ Kentucky အပဒိၣ်ဒၣ်ဝဲန့ၣ်နီၤ အဝဲကတိၤလီၤလၢ TV ဒီးဒုးသ့ၣ်ညါဝဲဒၣ်နီၤ, ဒီးလၢအဝဲန့ၣ် Saturday နီၤ တနံၤညါအံၤန့ၣ်နီၤ အမဲရကၤကီၢ်ခိၣ်လၢအမ့ၢ်ဒၣ် Joe Biden စ့ၢ်ကီးနီၤ အဝဲကတိၤသကိးတၢ်ဒီး Arkansas အပဒိၣ်, Missouri အပဒိၣ်, Tennessee အပဒိၣ်, Illinois အပဒိၣ်နီၤ ဘၣ်ဃးဝဲဒၣ်လၢတၢ်ဟးဂူာ်ဟးဂီၤလၢ အကဲထီၣ်ဒၣ်လၢ tornado အဃိဝဲအံၤနီၤ, ဒီးတဲဝဲဒၣ်နီၤ federal government အဝဲကမၤဝဲဒၣ်လၢအဂ့ၤကတၢၢ် ဒီးကဆှၢလီၤဝဲဒၣ်နီၤ တၢ်မၤစၢၤနီၤ, ဒီး federal government န့ၣ်နီၤ ညီနုၢ်န့ၣ် အဆှၢလီၤဝဲဒၣ်နီၤ Federal Emergency Management Agency နီၤ, တၢ်မ့ၢ်ကဲထီၣ်ဝဲဒၣ်ကလံၤမုၢ်လီၤဂ့ၤ ဟီၣ်ခိၣ်ဟူးဂ့ၤနီၤ, မ့ၢ်အီၣ်တၢ်ဖးဒိၣ်ဂ့ၤနီၤ, ဒ်န့ၣ်တဘျီလၢ်လၢ်န့ၣ်နီၤ မ့ၢ်ဒိၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်နီၤ ပဒိၣ်ဆှၢလီၤဝဲဒၣ်နီၤ FEMA နီၤ လၢအဖုၣ်န့ၣ်နီၤ အထီဒ်န့ၣ် Federal Emergency Management Agency နီၤ ဆှၢလီၤဒၣ် FEMA သ့ၣ်တဖၣ်နီၤ လၢကီၢ်စဲၣ်တဖၣ်အပူၤလၢကလဲၤလီၤမၤစၢၤဝဲဒၣ်တၢ်နီၤ ဘၣ်ဃးဝဲဒၣ်လၢကသံၣ်ကသီမ့ၢ်ဂ့ၤနီၤ မၤပျီမၤရှဲက့ၤတၢ်မ့ၢ်ဂ့ၤနီၤ မၤစၢၤဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ်နီၤ, ဒီးတကးဒံးဘၣ်န့ၣ်နီၤ အဝဲန့ၣ် Kentucky ဖဲန့ၣ်န့ၣ်နီၤ အိၣ်ဝဲဒၣ်ဒီးအဝဲန့ၣ် ပနဲတၢၣ်အ company ဖျၢၣ်နီၤ, ဒီးပနဲတၢၣ်အ company ဝဲန့ၣ်နီၤ ပှၤမၤတၢ်န့ၣ် အိၣ်ဝဲဒၣ်အဂၤ 110 နီၤ, လၢတၢ်တဟါန့ၣ်နီၤ. ဘၣ်မနုၤဃိလဲၣ်နီၤ, လၢ December ဒ်ဆၢကတီၢ်န့ၣ် ပှၤဒွဲၣ်ဒၣ်ပနဲနီၤ အါမးနီၤ, အမဲရကၤပှၤထုးထီၣ်ဒၣ်ပနဲသ့ၣ်တဖၣ်အနၢမူမ့ၢ်နီၤ, အိၣ်ဝဲဒၣ်ဒီးအနၢမူဒ်န့ၣ်သ့ၣ်နီၤ, ဒီးခရံာ်ဖျဲးလါန့ၣ် ပှၤသူဝဲဒၣ်အါမးအဃိန့ၣ်နီၤ, အဝဲသ့ၣ်ဘၣ်မၤဝဲဒၣ်တၢ်ဒ်သိး overtime ဒ်န့ၣ်နီၤ, ပှၤကိးဒီးအဝဲသ့ၣ်လဲၤမၤတၢ်နီၤ, ဒီးပှၤလၢနီၤ အလဲၤမၤတၢ်တဟါညါန့ၣ်နီၤ 110 ကျါန့ၣ်နီၤ, ပှၤမၤပူၤဖျဲးဝဲဒၣ်နီၤ အဂၤ 40 နီၤ, အဂၤ 40 နီၤ, တဲဝဲဒၣ်မ့ၢ်နီၤ, အအိၣ်လီၤဘၢဝဲဒၣ်လၢနီၤ ထးသ့ၣ်မတၤသ့ၣ် တၢ်ဟးဂူာ်ဟးဂီၤလၢအအိၣ်ဝဲဒၣ်နီၤ, အဝဲန့ၣ် 15, အဝဲန့ၣ် 15 ပျၢ်အဖီလာ်ညါနီၤ, အဃိသတးန့ၣ် တၢ်လီၤပှီၢ်ဝဲဒၣ်ဒီတဖျၢၣ်မ့ၢ်နီၤ, factory နီၤ, တၢ်မၤလီၤလီၤပှီၢ်ဝဲဒၣ်ဒ်န့ၣ်နီၤ, ဒီးဖဲလၢပှၤလဲၤမၤတၢ်အကျါန့ၣ်နီၤ, ယဒိကနၣ်တၢ်ကစီၣ်ဒီး အဝဲန့ၣ်ပိာ်ခွါတဂၤ အဝဲလဲၤဃုစ့ၢ်ကီးဝဲဒၣ်အမါနီၤ, တဲဒၣ်လၢန့ၣ် လၢအဝဲန့ၣ် အနၣ်ရံၣ် 10 လံၤလံၤနီၤ, လၢအနၣ်ရံၣ် 10 လံၤလံၤနီၤ, တနံၤညါအံၤန့ၣ် အဝဲလဲၤဃုဝဲဒၣ်အမါနီၤ, အမါလဲၤမၤတၢ်နီၤ, ဘျီဒ်န့ၣ် အဝဲမၤစၢၤဘၣ်ဝဲဒၣ်ပှၤလၢအလီၤဘၢတဘျုးဂၤဘၣ်ဆၣ်ဒီးတုၤလၢခဲအံၤန့ၣ် အဝဲဃုဝဲဒၣ်အမါတဘၣ်ဒံးဘၣ်နီၤ, ဒီးအမါဒီးအီၤန့ၣ် တဲဒၣ်အဖျီသးန့ၣ် အိၣ်ဝဲဒၣ်အနံၣ် 30 ဘျဲၣ်နီၤ, အိၣ်ဝဲဒၣ်ဒီးအဖိသ့ၣ်အလံၤသ့ၣ်နီၤ, အဃိသတးန့ၣ်နီၤ ဘၣ်သ့ၣ်သ့ၣ်န့ၣ် အမါန့ၣ်နီၤ ကသံဝဲဒၣ်နီၤ လၢထးသ့ၣ်တၢ်မနုၤမတၤနီၤ, တၢ်က့ထးခီတၢ်လီၤပှီၢ်သ့ၣ်တဖၣ်အံၤအဖီလာ်မ့ၢ်နီၤ, အဝဲန့ၣ်နီၤ ပှၤတဂၤန့ၣ် တဲပၠးဝဲဒၣ်တၢ်ကစီၣ်သန့မ့ၢ်နီၤ. ဒီးပှၤပိာ်မုၣ်တဂၤလၢအမၤတၢ်လၢဖဲန့ၣ် ဒုးသ့ၣ်ညါစ့ၢ်ကီးဝဲဒၣ် NBC တၢ်ကစီၣ်နီၤ, အဝဲ ဖဲလၢ tornado လီၤအခါန့ၣ်နီၤ အဝဲဘၣ်လၢအမၤတၢ်ဆၢကတီၢ်မ့ၢ်နီၤ, ဘျီဒ်န့ၣ်နီၤ tornado လီၤတထံၣ်န့ၣ်နီၤ တၢ်လီၤပှီၢ်လီၤပှီၢ်ဘျီဒ်န့ၣ်နီၤ အဝဲဒီးဝဲလီၤဘၢဝဲဒၣ်စ့ၢ်ကီးလၢအဝဲန့ၣ် တၢ်လီၤပှီၢ်သ့ၣ်တဖၣ်ကဆူၣ်နီၤ, ဒီးအဝဲလီၤဘၢဝဲဒၣ်န့ၣ် 2 နၣ်ရံၣ်တီၢ်ပူၤဃၣ်ဃၣ်ညါနီၤ, 2 နၣ်ရံၣ်တီၢ်ပူၤဃၣ်ဃၣ်ညါနီၤ တုၤလၢပှၤဟဲမၤစၢၤအီၤနီၤ, အဝဲတဲဒၣ်လၢလီၤပျံၤဝဲဒၣ်ဒိၣ်မးနီၤ, တၢ်ဒ်န့ၣ် ယတလဲၤခီဖျိဝဲဒၣ်လၢယတၢ်လဲၤခီဖျိဘူးလၢယတၢ်အိၣ်မူနီတဘျီဘၣ်နီၤ, ဒီးယတဆိကမိၣ်လၢနီၤ ယကမူဘၣ်နီၤ, အဃိသတးန့ၣ်နီၤ Kentucky ဒၣ်ဝဲန့ၣ်နီၤ တၢ်ကဲထီၣ်ဝဲဒၣ်နီၤ super outbreak နီၤ စံးတၢ်န့ၣ် တၢ်ကဲထီၣ်ဝဲဒၣ်နီၤ လၢအအၢကတၢၢ်တဘျီန့ၣ် မ့ၢ်ဝဲဒၣ်လၢ 1974 ဖဲန့ၣ်မ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်လၢအလီၤပျံၤကတၢၢ်လၢ Kentucky State နီၤ တၢ်စံၣ်စိၤပူၤနီၤ. ဒီးဝံၤတနံၤညါအံၤ Friday ဒီးတနံၤညါတၢ်ကဲထီၣ်စ့ၢ်ကီးန့ၣ်နီၤ မ့ၢ်ဝဲဒၣ်အလီၤပျံၤဝဲဒၣ်ဒိၣ်မးန့ၣ်နီၤ. ဒီးတၢ်ကစီၣ် report ထီၣ်စ့ၢ်ကီးဝဲဒၣ်လၢနီၤ လ့ၣ်မ့ၣ်အူတခိၣ်န့ၣ်နီၤ လ့ၣ်မ့ၣ်အူတခိၣ်န့ၣ် ကလံၤထီၣ်တထံၣ်န့ၣ်နီၤ အဝဲဖျိးကွံာ်ဝဲဒၣ်လၢနီၤ လ့ၣ်မ့ၣ်အူတိၢ်အလိၤဘျီန့ၣ်န့ၣ် ဖျိးဘၣ်ဝဲဒၣ်ပှၤဟံၣ်နီၤ. အဃိသတးန့ၣ် လ့ၣ်မ့ၣ်အူန့ၣ် အဃၢထဲလဲၣ်န့ၣ် ပသ့ၣ်ညါလီၤနီၤ. ကလံၤထီၣ်အမ့ၢ်ဖျိးဒီး ကလံၤတခါအံၤဒ်န့ၣ်နီၤ မ့ၢ်ကၠီၣ်ဝဲဒီး ယကနၣ်ဒ်ထီၣ်ဘၣ်လၢမူခိၣ်ဘီမုၢ်လီၤနီၤ ဃံကွဲတထံၣ်လၢၤနီတက့ၢ်ဘၣ်နီၤ ထီၣ်မူဒံလီၤနီၤတဲ. ဒီးအဝဲန့ၣ်ကလံၤထီၣ်ဝဲဒၣ်နီၤ train နီၤ လ့ၣ်မ့ၣ်အူတခိၣ်န့ၣ်နီၤ မၤဟးဂီၤဝဲဒၣ်ဟံၣ်တဘျုးဖျၢၣ်ညါနီၤ. ဒီးပှၤသံဝဲဒၣ်ခံဂၤနီၤ လၢ Hopkins County ဖဲန့ၣ် Kentucky န့ၣ် ပှၤဖိသၣ်သံဝဲဒၣ်ခံဂၤနီၤ. ဒီးပှၤထံၣ်န့ၢ်ဝဲဒၣ်ဖိသၣ်အဝဲအဂၤခံဂၤန့ၣ်နီၤ အအိၣ်မူဒံးဝဲဒၣ်နီၤ လၢဟံၣ်လၢအအိၣ်ဝဲဒၣ်ဒီးတၢ်လုၢ်ထံခွးမ့ၢ်ဧါနီၤ. ပအိၣ်လၢအမဲရကၤဝဲန့ၣ် တၢ်လုၢ်ထံခါန့ၣ်ဝဲဒၣ် bathtub မ့ၢ်နီၤ ခွးတခါန့ၣ်နီၤ ပကတဲတၢ်လၢ tornado လီၤဒီးအဝဲထံၣ်နူာ်ခူသူၣ်ဝဲဒၣ်ဖဲန့ၣ်နီၤ. ဒီးတၢ်လုၢ်ထံခွးခါန့ၣ် ကလံၤမုၢ်ကၠီၣ်ကွံာ်ဝဲနီၣ်ဆိနီၤ. ဒီးပှၤဖိသၣ်ခံဂၤန့ၣ်နီၤ လီၤကမၢကမၣ်မ့ၢ်နီၤ အိၣ်မူဒံးဝဲဒၣ်နီၤ. ဒီးပှၤထံၣ်န့ၢ်ဝဲဒၣ်လၢတၢ်လုၢ်ထံခွးတခါန့ၣ်အပူၤနီၤ. ဒီးမ့မ့ၢ်ဝဲဒၣ်လၢနီၤ Ronnie Noel လၢအဝဲဒၣ်လၢ Hopkins County ဖဲန့ၣ်စ့ၢ်ကီးနီၤ အဝဲန့ၣ် Dawson Springs တၢ်လီၢ်ဖဲန့ၣ်စ့ၢ်ကီးန့ၣ် တၢ်ဟးဂူာ်ဟးဂီၤဝဲဒၣ်အါမးနီၤ. တၢ်လီၢ်ဖဲန့ၣ် ပှၤသံစ့ၢ်ကီးကအိၣ်ဝဲဒၣ်နီၤ. ဒီးအဂၤန့ၣ်နီၤ လၢ Amazon နီၤ Illinois နီၤ Amazon warehouse ဖဲန့ၣ်ဒၣ်ဝဲနီၤ ပှၤသံစ့ၢ်ကီးဝဲဒၣ်ဃုဂၤနီၤ လၢ warehouse ဒၣ်ဝဲကလံၤမုၢ်ဘၣ်ဒီး ပကတဲတၢ်လၢလီၤပှီၢ်နီၤ လီၤပှီၢ်ဝဲဒၣ်တက့ၢ်နီၤ. ဒီးတၢ်လီၢ်န့ၣ်မ့ၢ်ဝဲဒၣ်လၢ Edwardsville, Illinois ဖဲန့ၣ်နီၤ အိၣ်ဝဲဒၣ်လၢ Saint Louis အမဲာ်ညါတပၤန့ၣ်နီၤ. ဒီး tornado လီၤဘၣ်ဝဲဒၣ် Amazon warehouse နီၤ ဒီးတၢ်ဟးဂူာ်ဟးဂီၤဝဲဒၣ်ဖဲန့ၣ်နီၤ ကဲထီၣ်ဝဲဒၣ်လၢနီၤ ကဲထီၣ်ဝဲဒၣ်နီၤ. ဒီးလၢ Saturday မုၢ်ဃ့ၢ်လီၤဒၣ်ဝဲန့ၣ်နီၤ Edwardsville Fire Chief နီၤ James Whitford ဒၣ်ဝဲန့ၣ်နီၤ ဒုးသ့ၣ်ညါဝဲဒၣ်တၢ်ကစီၣ်လၢတၢ်ဟးဂီၤန့ၣ်အိၣ်ဝဲဒၣ်နီၤ 150 ပျၢ်မ့ၢ်နီၤ တၢ်ဟးဂူာ်ဟးဂီၤန့ၣ်နီၤ. ဒီးတဲဒၣ်နီၤ အဝဲသ့ၣ် သ့ၣ်ညါဘၣ်ဒၣ်လၢပှၤမၤတၢ်ဖဲန့ၣ်အကျါန့ၣ် 45 ဂၤန့ၣ် ဃ့ၢ်ပူၤဖျဲးအသးန့ၣ်နီၤ. ဒီးပှၤတဂၤန့ၣ်နီၤ ဘၣ်တၢ်ဆှၢအီၤဒီးလၢတၢ်ဆါဟံၣ်နီၤ ဘၣ်တၢ်ကၠီထီၣ်လၢကဘီယူၤနီၤ စံးတၢ်န့ၣ် emergency နီၤ ဆှၢလၢတၢ်ဆါဟံၣ် ဒီးမ့မ့ၢ်အဝဲဃုဂၤန့ၣ်နီၤ တၢ်လီၤမုၢ်လီၤပှီၢ်ဒီးနီၤ သံဝဲဒၣ်မ့ၢ်နီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ အဝဲသ့ၣ်လူၤဃုဒံးဝဲဒၣ်လၢတၢ်သူၣ်ထီၣ်ပူၤနီၤ မ့ၢ်ပှၤအိၣ်တ့ၢ်ဒံးဝဲဒၣ်နီၤ. အဃိသတးန့ၣ်နီၤ မ့ၢ်စ့ၢ်ကီးဝဲဒၣ်နီၤ တၢ်လၢအလီၤသးအုးနီၤ အဝဲန့ၣ် Illinois အပဒိၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးဆူညါတခါန့ၣ်နီၤ အကဲဝဲဒၣ်လၢ Missouri, Arkansas ဒီး Tennessee ဖဲန့ၣ်နီၤ လၢ Saint Louis နီၤ ဒီး Saint Charles County ဖဲန့ၣ်နီၤ ပိာ်မုၣ်တဂၤစ့ၢ်ကီးနီၤ အဝဲကလံၤမုၢ်လီၤနီၤ အဝဲသံစ့ၢ်ကီးဝဲဒၣ်လၢအဟံၣ် ဒီးအဝဲအဂၤခံဂၤန့ၣ်နီၤ ထီၣ်ဝဲဒၣ်တၢ်ဆါဟံၣ်နီၤ အဝဲန့ၣ် Missouri ပဒိၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးမ့မ့ၢ်ဝဲဒၣ်လၢနီၤ Missouri လၢကလံၤထံးဖဲန့ၣ်နီၤ Pemiscot County ဖဲန့ၣ်န့ၣ်နီၤ ဖိသၣ်သံဝဲဒၣ်တဂၤ ဒီးအဝဲခွံဂၤန့ၣ်နီၤ ဘၣ်တၢ်ဆှၢလၢတၢ်ဆါဟံၣ်လၢတၢ်ဘၣ်ဒိဘၣ်ထံး ဒီးမ့မ့ၢ်ဒၣ်လၢ Pemiscot County လၢကျဲမုၢ်ခိၣ်န့ၣ်နီၤ ပှၤဖိသၣ်သံစ့ၢ်ကီးဝဲ အဝဲန့ၣ် ပှၤသံစ့ၢ်ကီးဒၣ်ခံဂၤမ့ၢ်နီၤ လၢ highway ဖီခိၣ်နီၤ ဆိကမိၣ်ဘၣ်လၢအလဲၤတၢ်က့ၤတၢ်ဆၢကတီၢ်ဒီး ကလံၤမုၢ်လီၤကန့ၣ်ဒီး ကးတကျၢၢ်ဒံးမတၤသ့ဒီး အသံဝဲဒၣ်နီၤ. ဒီးလၢအဝဲန့ၣ် မ့မ့ၢ်ဝဲဒၣ်လၢနီၤ တၢ်လီၢ်လၢ Arkansas ဖဲန့ၣ်န့ၣ်နီၤ truck ဖးဒိၣ်တခိၣ်န့ၣ်နီၤ အဝဲတကျၢၢ်ဒီးလီၤဘၣ်ဝဲဒၣ်လၢ အဝဲန့ၣ် nursing home နီၤ စံးတၢ်န့ၣ် ပှၤပာ်ဝဲဒၣ် ပှၤသးပှၢ်အိၣ်တၢ်လီၢ်မ့ၢ်နီၤ ဒီးဖဲန့ၣ်န့ၣ်နီၤ တဲဝဲဒၣ်လၢနီၤ လီၤဘၣ် ကါတခိၣ်န့ၣ်တကျၢၢ်မ့ၢ်နီၤ ဒီးပှၤသံဝဲဒၣ်တဂၤနီၤ စံးတၢ်န့ၣ် ပှၤသးပှၢ်ဖဲန့ၣ်သံဝဲဒၣ်တဂၤ ဒီးအဝဲဘၣ်ဒိဘၣ်ထံးဒၣ်နးနးကလဲာ်န့ၣ်ယဲၢ်ဂၤနီၤ ဒီးတၢ်ကဲထီၣ်ဝဲဒၣ်အံၤန့ၣ်နီၤ အဝဲန့ၣ်မ့ၣ်အူသ့ၣ်မတၤသ့ၣ်လီၤပံာ်နီၤ လၢ Tennessee န့ၣ်နီၤ လၢကလံၤမုၢ်လီၤဘၣ်ဝဲဒၣ်အလီၢ်န့ၣ်နီၤ မ့ၣ်အူလီၤပံာ်ဝဲဒၣ်နီၤ လၢပှၤအဂၤန့ၣ် 72,000 န့ၣ်နီၤ အဝဲန့ၣ်မ့ၣ်အူတဒိးန့ၢ်ဘၣ်ဘၣ်နီၤ. ဒီးတၢ်လီၤတဘျုးတီၤဒၣ်ဝဲနီၤ tornado လီၤဝဲဒၣ်တဘျုး တဘျီဃီဝံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဝဲန့ၣ် ဘၣ်ကွၢ်ဆၢၣ်မဲာ်ကဒီးဝဲဒၣ်လၢမ့ၣ်အူသ့ၣ်မတၤသ့ၣ်နီၤ တၢ်ဟးဂူာ်ဟးဂီၤသ့ၣ်တဖၣ်နီၤ. အဃိသတးန့ၣ် တၢ်ဟးဂူာ်ဟးဂီၤဝဲအံၤဒိၣ်ဒိၣ်မုၢ်မုၢ်လီၤနီၤ. ဒီးဒ်ပတဲဝဲဒၣ်အသိးလီၤနီၤ ကီၢ်ခိၣ်ဒၣ်ဝဲဆှၢလီၤဝဲဒၣ်တၢ်မၤစၢၤ ဒီးအဝဲသ့ၣ်ကလဲၤလီၤဝဲဒၣ် မၤရှဲမၤပျီက့ၤဝဲဒၣ်တၢ် ဒီးကမၤစၢၤဝဲဒၣ်နီၤ ပှၤလၢအကွၢ်ဆၢၣ်မဲာ်ဝဲဒၣ်နီၤ တၢ်ကီတၢ်ခဲလၢအဟဲကဲထီၣ်ဝဲဒၣ်လၢ tornado အဃိအံၤနီၤ. အဃိသတးန့ၣ် တနံၣ်တနံၣ်န့ၣ်နီၤ တၢ်တတၢၤတနါလီၤဝဲဒၣ်အါမးနီၤ. ဂ့ၤဝဲဒၣ်တမံၤလၢ ထံကီၢ်ဒ်သိးအမဲရကၤဝဲအံၤန့ၣ်နီၤ အဝဲန့ၣ်ဟံၣ်သ့ၣ်မတၤသ့ၣ် အိၣ်ဝဲဒၣ်ဒီးတၢ်အုၣ်ကီၤနီၤ စံးတၢ်န့ၣ် insurance နီၤ. ဒီးသိလ့ၣ်သ့ၣ်မတၤသ့ၣ် ဒီးတၢ်ဟးဂူာ်ဟးဂီၤသ့ၣ်န့ၣ်နီၤ insurance အ company ဒၣ်ဝဲ ဟ့ၣ်က့ၤဝဲဒၣ်ပှ့ၤဒီး cover က့ၤဝဲဒၣ် ပဒိၣ်မၤစၢၤဒၣ်တနီၤအဃိသတးန့ၣ်နီၤ တၢ်က့ၤသူၣ်ထီၣ်က့ၤဝဲဒၣ်သ့ညီချ့မ့ၢ်နီၤ. ဒီးတၢ်မ့ၢ်ကဲထီၣ်ဒ်သိးထံဒိၣ်ထံလၢထံကီၢ်လၢအဖှီၣ်သ့ၣ်မ့ၢ်ဂ့ၤ ဒ်သိးကီၢ်ပယီၤသ့ၣ်မ့ၢ်ဂ့ၤန့ၣ်နီၤ ဘၣ်ဒိပှၤဒီစိၤလီၤနီၤ. စံးတၢ်န့ၣ် နဟံၣ်မ့ၢ်ဟးဂီၤန့ၣ် နကသူၣ်ထီၣ်အံၤနဟံၣ်နဃီန့ၣ်နီၤ ဒီတစိၤန့ၣ်နီၤ တညီဘၣ်မ့ၢ်နီၤ. တၢ်ကီတၢ်ခဲနီၤ တၢ်မၤစၢၤန့ၣ်တအိၣ်အါဘၣ်နီၤ. အဃိန့ၣ် ဝဲအံၤန့ၣ်မ့ၢ်ဝဲဒၣ်နီၤ တၢ်ကစီၣ်လၢတနံၤညါအံၤ ပစးယါတဂ့ၤလၢဒီးထိၣ်န့ၣ်ထိၣ်လီၤထံးကနးနါဘူၣ်တၢ်ရၢဒီး အဝဲန့ၣ်ဘူၣ်တၢ် အဝဲန့ၣ်လိၣ်လၢယ internet ဟီ သုကနၣ်ရှဲက့ဧါ. Alright နီၤ တၢ်ဘျုးဝဲဒၣ်ဒိၣ်မးနီၤ လၢသုဒိကနၣ်ဝဲဒၣ်တၢ်ကစီၣ်နီၤ. ဒီးခဲအံၤန့ၣ် ကလဲၤဝဲဒၣ်လၢတၢ်ကစီၣ်ဆူညါတတီၤနီၤ. တၢ်ကစီၣ်ဆူညါတတီၤလၢအမ့ၢ်ဝဲဒၣ် တၢ်ကစီၣ်လၢအရ့ဒိၣ်အကလုာ်ကလုာ်နီၤ မ့ၢ်ဝဲဒၣ်ထံဒိၣ်ကီၢ်လဲၢ်တၢ်ကစီၣ်မ့ၢ်ဂ့ၤ ထံလီၢ်ကီၢ်ပူၤတၢ်ကစီၣ်ပာ်ဃုာ်စ့ၢ်ကီးနီၤ. တၢ်ဘျုးကိးဂၤဒဲး ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်.